ဟဲ ဒီပုၢ်ဝဲၢ်သ့ၣ်တဖၣ်နီၤ, နၤလၢနၤလၢဂ့ၤနီၤ, မုၢ်နၤယီၤဒီးလံနီၤ. အဝဲယကဟဲတဲပိာ်ထွဲထီၣ်ဒၣ်တၢ်ဒုးတၢ်ယၤအဂ့ၢ်တနံၤညါနီၤ, လၢသုးက့တၢတခီနီၤ, 11 သီနီၤ, 8 လါခံ 2021 နီၤ. အဝဲအဲၣ်ဒိးဒုးသ့ၣ်ညါလီၤတံၢ်က့ၤသုတၢ်ကစီၣ်သ့ၣ်တဖၣ်နီၤ, အဝဲန့ၣ် ဖဲမ့ၢ်ကယတဲဝံၤတဘီလံမ့ၢ်ဧါနီၤ, အဃိန့ၣ် BGF တပယီၤသ့ၣ်တဖၣ်န့ၣ် ဟဲထီၣ်ဝဲဒၣ်လၢ အဝဲဒၣ် အဝဲလၢမ့မ့ၢ်လၢသုးက့ယဲၢ်တပၤန့ၣ်မ့ၢ်နီၤ, လၢကတၢၢ်တ့ၢ်လၢဖၣ်ပူၣ်နီၤ, လၢန့ၣ်တပၤနီၤ, လၢထီၣ်ဝဲဒၣ်လၢဒၢၣ်လၢကီၢ်ဆၣ်န့ၣ်နီၤ, BGF န့ၣ် ဟဲထီၣ်ဝဲဒၣ်န့ၣ် ပသ့ၣ်ညါဘၣ်န့ၣ် ဟဲထီၣ်ကါ 33 ခိၣ်မ့ၢ်ဧါနီၤ. ဒီးအဝဲလဲၤထီၣ်ဝဲန့ၣ် လဲၤထီၣ်ပာ်လီၤပှၤသုးဖိမ့ၢ်နီၤ, လၢအဝဲဒၣ်သုးက့ယဲၢ်တၢ်ပၢတပၤနီၤ, လၢအဝဲဒၣ်ဒၢၣ်လၢကီၢ်ဆၣ်နီၤ, လၢအဝဲဒၣ် ဖၣ်ပူၣ်တပၤန့ၣ်နီၤ. ဘၣ်ဆၣ်သနာ်က့ ဟဲက့ၤလီၤလံခဲန့ၣ် ဟဲက့ၤလီၤန့ၣ် ကါတခိၣ်န့ၣ် BGF န့ၣ် အိၣ်ဝဲဒၣ်ထဲတဂၤခံဂၤလီၤ, ဟဲက့ၤလီၤတလၢဝဲဒၣ်လၢကတၢၢ်တ့ၢ်လံနီၤ. ပှၤဟ့ၣ်ယၤတၢ်ကစီၣ်ဝံၤခဲလၢာ်နီၤ. အဃိန့ၣ် အဝဲသ့ၣ်လဲၤပာ်လီၤအါထီၣ်အဝဲ ပကတဲလဲၣ် အစ့ၢ်ကီးနီၤ ပှၤသုးဖိဂံၢ်ဘါမ့ၢ်နီၤ, လၢ BGF တပယီၤသ့ၣ်တဖၣ်လဲၤပာ်လီၤအါထီၣ်အဝဲပှၤသုးဖိလၢဝဲဒၣ် ဒၢၣ်လၢကီၢ်ဆၣ်လၢအဝဲဒၣ်ဖၣ်ပူၣ်တပၤနီၤ, လၢသုးက့ယဲၢ်တၢ်လီၢ်တတီၤနီၤ. ဘၣ်ဆၣ်ဟဲက့ၤလီၤတုၤတလၢဒၣ်ကတၢၢ်တ့ၢ်လံခဲနီၤ, အဝဲဒၣ်အဝဲဟ့ၣ်ယၤတၢ်ကစီၣ်န့ၣ်တစိၢ်ဖိဒံးလီၤနီၤ. မ့မ့ၢ်လၢအဝဲဒၣ် သုးက့တၢတပၤန့ၣ် လၢဝဲဒၣ်ထံဖးဒိၣ်ထၣ်တခီန့ၣ်ဒုး ခဲဒုးထံဖးဒိၣ်ထၣ်တဝီပူၤလၢသီခါဖၠၣ်န့ၣ်နီၤ, BGF တပယီၤအိၣ်ပှဲၤပှဲၤလီၤခဲနီၤ. ဒီးလၢအဝဲဒၣ် အဝဲသီခါဖၠၣ်အဆၢခိၣ်တပၤနာ်က့န့ၣ် BGF ဆီသးပှဲၤပှဲၤလီၤနီၤ, လၢအဝဲဒၣ် အဝဲဒၣ် လၢအဝဲဒၣ် တဲဒၣ်ဝံၤတၢ်ပ့ၢ်နီၣ်မးမးန့ၣ် အဝဲဒၣ်တဝီဖျၢၣ်ယဲနီၤ, အဝဲဒၣ်ထံဖးဒိၣ်ထၣ်တဝီဆၢလၢ်တခီန့ၣ်အီၤဒုးန့ၣ် BGF အိၣ်ပှဲၤပှဲၤလီၤနီၤခဲနီၤ. အဃိန့ၣ် သုးမုၢ်ဒိၣ်သ့ၣ်တဖၣ်နီၤ သုတဘၣ်မံခ့တဂ့ၤနီၤ. အဃိန့ၣ် အဝဲ BGF သ့ၣ်တဖၣ်န့ၣ် ဟဲထီၣ်ဖဲမုၢ်ဂီၤဖဲ 9 နၣ်ရံၣ်န့ၣ်နီၤ, ဟဲဝဲဒၣ်အဂၤ 80 ဖဲန့ၣ်နီၤ, BGF တပယီၤန့ၣ်နီၤ, အဝဲန့ၣ် ကီၢ်သူလ့ၤသုးခးဝဲသ့ၣ်န့ၣ်နီၤ, တၢ်ဘၣ်ဒိဘၣ်ထံးဒုးအိၣ်လီၤတံၢ်လံနီၤ, နဘၣ်ဒိဘၣ်ထံးထဲလဲၣ်, အဝဲသံထဲလဲၣ် မူထဲလဲၣ် တသ့ၣ်ညါဘၣ်နီၤ. အဃိန့ၣ်အီၤဒုးန့ၣ် တမၤန့ၢ်တၢ်ကစီၣ်လီၤတံၢ်ဒံးဘၣ် ခဲခီဖျိသးလၢကိၢ်ကိၢ်လၢၤလၢၤအဃိန့ၣ်နီၤ, ဒီးသုးမုၢ်ဒိၣ်သ့ၣ်တဖၣ်န့ၣ်ခးဝံၤန့ၣ် သုးပလဲၤသးတစဲးဖိနီၤ. ခဲန့ၣ် အဝဲသ့ၣ်ဟဲနုာ်လီၤနီၤ, BGF တပယီၤန့ၣ် ဟဲနုာ်လီၤဝဲဒၣ်ဖဲထံဖးဒိၣ်ထၣ်သဝီပူၤနီၤ, နုာ်လီၤဖဲသဝီပူၤလီၤဒုးန့ၣ် ခးအီၣ်ပှၤထူၣ်ပှၤဆီနီၤ, ဟးဟံးန့ၢ်ပှၤမုၢ်ပှၢ်ဟုဘ့ၣ်ဟုသးခဲရၣ်နီၤ, ဟးဂုာ်န့ၢ်ပှၤဒူဖိသဝီဖိဟုဘ့ၣ်ဟုသးဒီဒူၣ်ခဲနီၤ, ဒီးဖီၣ်ဝဲဒၣ်ပှၤမုၢ်ပှၢ်တဂၤနီၤခဲနီၤ, ဖဲထံဖးဒိၣ်ထၣ်သဝီပူၤန့ၣ်နီၤ. ခဲန့ၣ် ပှၤမုၢ်လံၤမုၢ်ပှၢ်ပျံၤတၢ်ဆံးလီၤလးအ့ၣ်လီၤလးဒီဒူၣ်နီၤ တဲဝဲနီၤ. အဃိန့ၣ် ခးနၢ်ကၠိကျိလီၤနီၤ, BGF တပယီၤန့ၣ်ခဲနီၤ. အဃိန့ၣ် ဆီလိာ်သးခဲလၢသီခါဖၠၣ်ပူၤန့ၣ် ပှဲၤပှဲၤလီၤနီၤ, ထံဖးဒိၣ်ထၣ်သီခါဖၠၣ်မ့ၢ်ဂ့ၤ, လၢအဆၢခိၣ်တပၤမ့ၢ်ဂ့ၤ လၢအဆၢလၢ်န့ၣ်နီၤ, အဝဲ BGF အိၣ်ပှဲၤလီၤခဲတဲဝဲနီၤ, ဒီးပယီၤသုးသ့ၣ်တဖၣ်နီၤ. တၢ်ကီတၢ်ဖီၣ်အိၣ်နီၤ, နယတဆၢန့ၢ်သုဘၣ်နီၤ, အဝဲဘၣ်မနုၤဃိလဲၣ်, ပမ့ၢ်ဆၢတဂ့ၤဘၣ်မ့ၢ်ဧါနီၤ. အဃိန့ၣ် ယကတဲသုဒ်လီၤ ယတပာ်ဖျါဘၣ်မ့ၢ်နီၤ, သုကဘၣ်နၢ်ပၢၢ်ယၤနီၤ. အဃိန့ၣ် ပကသ့ၣ်နီၣ်သုးမုၢ်ဒိၣ်သ့ၣ်တဖၣ်နီၤ, လၢအဝဲဒၣ်ကီၢ်သူလ့ၤသုးနီၤ, ပှၤလၢဆၢထၢၣ်တၢ်မ့ၢ်တၢ်တီသ့ၣ်တဖၣ်နီၤ, ကမၤနၢၤဒုၣ်ဒါပယီၤဒီး BGF သ့ၣ်တဖၣ်ခဲလၢာ်နီၤ. နီၢ်ကီၢ်န့ၣ် မ့ၢ်အဲၣ်ဒိးတဲလိၤလိၤန့ၣ် တၢ်လၢ BGF သ့ၣ်တဖၣ်နီၤ, အဝဲဒၣ်အိၣ်ဖျဲၣ်ထီၣ်ဝဲဒၣ်အပူၤကမၣ်နီၤ, ဟဲအိၣ်ဖျဲၣ်ထီၣ်အဝဲအပူၤကမၣ် မ့ၢ်တဲထဲသုတဘၣ်နီၤ. နီၢ်ကီၢ်ပှၤသ့ၣ်တဖၣ်န့ၣ် တဲပှၤကညီတဲပိၢ်နီၤ, အဝဲကဘၣ်အိၣ်ဖျဲၣ်ထီၣ်လၢအဝဲဒၣ်ပယီၤအပူၤမ့ၢ်ဧါနီၤ, လၢပယီၤမုၢ်ပှၢ်အတၢ်ပူၤမ့ၢ်ဧါနီၤ. ဟဲအိၣ်ဖျဲၣ်ကမၣ်ဘၣ်လၢပှၤကညီတၢ်ပူၤအဃိန့ၣ် နာ်က့ အိၣ်ဖျဲၣ်ထီၣ်ဝံၤနာ်က့ အသးတလီၤဝဲဒၣ်ပှၤကညီဘၣ်နီၤ, သးလီၤလၢပယီၤလီၤမ့ၢ်ဧါနီၤ, ဒီးမၤန့ၢ်ပယီၤတၢ်မၤမ့ၢ်ဧါနီၤ. အဃိန့ၣ်မၤတၢ်ဝဲနီၤ, ပှၤလၢသ့ၣ်စးဖီန့ၣ် အဝဲထံတၢ်ကီတၢ်ခဲလီၤမ့ၢ်ဧါနီၤ, ယအဲၣ်ဒိးတဲနီၤ. အဃိန့ၣ် သးဟးဂီၤန့ၣ် ယပှၤကလုာ်ကညီဖိသုးမုၢ်သံၣ်ဘိလၢဆၢထၢၣ်တၢ်မ့ၢ်တၢ်တီသ့ၣ်တဖၣ် ခးဒူဒူခးပပိာ်ဝံၤလီၤနီၤ. ပှၤသ့ၣ်တဖၣ်ခဲအိၣ်လၢထံဖးဒိၣ်ထၣ်တဝီပူၤန့ၣ် ပှဲၤပှဲၤလီၤနီၤ. အံၤဖီၣ်ဒီးမုၢ်ပှၢ်တဂၤတဲဒၣ်ခဲအံၤန့ၣ် နၤသံယဲနီၤ, မၤဒၢၣ်ဝဲဒၣ်ယဲတဲတဘၣ်ဘၣ်နီၤ. ဒီးကမၢမနုၤလဲၣ်သ့ၣ်ညါဘၣ်နီၤ. အဃိန့ၣ်လၢ သီခါဖၠၣ်အပူၤမ့ၢ်သီခါဖၠၣ်ခီၣ်ထံးန့ၣ် BGF လဲၤလဲၤခဲအံၤန့ၣ် ပယီၤသုးနီၤ, လၢဆၢခိၣ်ဆၢလၢ်တဲဒၣ်အဆီလိာ်သးပှဲၤပှဲၤလီၤနီၤ. ဒီးလဲၤထီၣ်ဝဲဒၣ်လၢယတဲန့ၣ်နီၤ, အဝဲတလၢဝဲဒၣ်လၢ အဝဲတၢ်လီၢ်လၢအဂၤတတီၤနာ်က့န့ၣ် ခဲအဝဲသ့ၣ်ထိၣ်လီၤမၢ်သးအိၣ်တပှဲၤအံၤနီၤ, 100 ဘျဲၣ်အံၤနီၤ, ပယီၤဒီး BGF န့ၣ်. အဃိန့ၣ် သးဟးဂီၤန့ၣ်နီၤ, ယပှၤကလုာ်ကညီဖိ သ့ၣ်နီၣ်သုးမုၢ်ဒိၣ်တၢ်ထုကဖၣ်ခဲလၢာ်နီၤ, ဆီၣ်ထွဲဝဲသ့ၣ်လၢသုတၢ်သ့အိၣ်ဒီးသုနီၤ, အရ့ဒိၣ်လၢတၢ်ထုကဖၣ်နီၤ. အဃိန့ၣ် ဟ့ၣ်ဂံၢ်ဘါသုနီၤ, လၢသုးမုၢ်ဒိၣ်သ့ၣ်တဖၣ်နီၤ, တမ့ၢ်သုတၢ်ကမၣ်ဘၣ်နီၤ, သုအိၣ်လၢသုလီၢ်သုကျဲလီၤနီၤ, ဒုၣ်ဒါပယီၤဟဲထီၣ်ဒီးအဝဲ BGF သ့ၣ်တဖၣ်ဟဲထီၣ်ဒီးယါပပိာ်ဝံၤလီၤ လီၤဆီဘၣ်နီၤ. အဃိန့ၣ် မၤမ့ၢ်တဘၣ်ဘၣ်န့ၣ် အဝဲလၢယတဲသုလံနီၤ, မၠၣ်ဝတံၤဧါ လၢဝဲဒၣ်ရွှေကုက္ကိုလဲၤဒွဲၣ်ဝံၤလီၤနီၤ, ယါဝံၤလီၤ လီၤဆီဘၣ်နီၤ, ဆိၣ်ဒံးဘၣ်ဒံးဝံၤလီၤနီၤ. အဝဲ ပှၤမ့ၢ်ကူၣ်တၢ်အၢ ပဘၣ်ကူၣ်တၢ်အၢလီၤနီၤ, ပအဲၣ်ပှၤညီ ပှၤမ့ၢ်တအဲၣ်ဆၢအီၤဒီး ပမၤတဘၣ်ဘၣ်မ့ၢ်ဧါနီၤ. ထၢဖုဝဲသ့ၣ်တဖၣ်နီၤ, ဘၣ်သးလီၤကျိၤသုခဲအံၤနီၤ, မူခိၣ်နီၤ လီၤဝဲဒၣ်လၢတၢ်မၤဟးငါလၢဖးနီၤနီၤ, အဝဲဒၣ် လၢဒွဲၣ်လူၤကီၢ်ဆၣ်လၢဖးနီၤနီၤ, အဝဲ BGF ဂဲၤထီၣ်ဖဲမုၢ်ဆၣ်နီၤ, ကးခု 33 ခုနီၤ, လံာ်ထီၣ်တလၢနီၤ, ချိးလီၤဝဲဒၣ်အသီဖိ, ခါနီၤ ဂဲၤထၢၣ်လီၤဝဲအီၤ, ဂဲၤထၢၣ်လီၤနီၤ လၢကးလၢခုလၢခုနီၤ, အိၣ်နံၣ်ဂၤသၢဂၤလီၤ, ဂဲၤထၢၣ်တလၢကတၢၢ်တ့ၢ်အီၤလီၤဝဲဒၣ်လၢတၢ်မၤဟးငါလၢကးအံၤနီၤ, အံၤမ့ၢ်လၢတၢ်မၤတ့ၢ်နီၤ, လၢကိးဝဲဒၣ်လၢဝဲဒၣ်ထံဖးဒိၣ်ထၣ်သဝီဖၢၣ်နီၤ ခါအံၤနီၤ, BGF ဝံၣ်လီၤဝဲနံၤနီၤ, ဝံၣ်လီၤဖၢၣ်နီၤ, မၤနၢၤအီၤကမျၢၢ်စံးနီၤ, ခါနီၤ သံဝဲဒၣ်ကမျၢၢ်ဂုၢ်ဆါသဲး ဆီအီဆီအီသဲးနီၤ, ခးသံဖျၢၣ်ထူၣ်ဖျၢၣ်ဆီနီၤ, ပျီပာ်လီၤဝဲဒၣ်နီၤ, လၢသီခါဖၠၣ်ခါ BGF ပယီၤပျံၤပာ်အိၣ်လီၤ, လၢသဝီခုၣ်ထူၣ်သဝီဖီခိၣ်ဆၢလါသ့ၣ်တဖၣ်နီၤ, ခါ BGF ပယီၤကွံာ်ထးလီၤနီၤ, ခိၣ်ကၠိညါအံၤဘၣ်သးလီၤနီၤ, ဆၢလၢ BGF လၢကၠိနီၤ အိၣ်ဖျဲၣ်ထီၣ်မၤနီၤ, အိၣ်ဖျဲၣ်ထီၣ်ဝဲဒၣ်မၤလၢအဖၢၣ်နီၤ, မ့ၢ်တဲမ့ၢ်ဘၣ်အိၣ် အိၣ်ဖျဲၣ်ဘၣ်ဂဲၤထီၣ်ဝဲဒၣ်လၢအဝဲဒၣ်ပယီၤအဆၢဖၢမ့ၢ်ဧါ, ပယီၤမုၢ်ဆၣ်ဆၢဖၢနၤ, လၢဂဲၤအိၣ်ဖျဲၣ်ဒီးမၤဝဲဒၣ်လၢ အဝဲ ဖျၢၣ်ဖိစီၤဖိ အမုၢ်ဆၣ် ဖျၢၣ်မုၢ်ဆၣ်သ့ၣ်အဆၢဖၢအဃိကနီၤ လၢသ့ၣ်အသးလီၤလီၤဖျၢၣ်ဖိစီၤဖိန့ၣ် မၤဒၣ်ဝဲနၤ ဖျၢၣ်လၢသ့ၣ်စးဖီနီၤ မသံလီၤကျံၤဒၣ်မ့ၢ်ယဲနီၤ. အဃိကနီၤ ဆၢတိၢ်ဖဲလၢဝဲဒၣ်ကီၢ်သူလ့ၤသးန့ၣ် ဖျၢၣ်လၢဆၢထၢၣ်ဆၢတီၢ်ဆၢလိာ်အဂီၢ်ကိးဂၤဒ်စဲးန့ၣ် သဒ့အံၤလီၤဆီနီၤ ယမလီၤအါသုလၢခါန့ၣ်နီၤ. အဃိကနီၤ မ့ၢ်ဆၢတိၢ်ဖဲလၢသးပူၤလၢဆၢထၢၣ်ဆၢတီၢ်ဆၢလိာ်လၢကီၢ်သူလ့ၤသးအဂီၢ်လီၤကျံၤန့ၣ် ဒီပုၢ်ဝဲၢ်နီၤ တၢ်ဂ့ၢ်တၢ်ကျိၤမ့ၢ်လီၤဆီဒီးကတဲအါထီၣ်သုနီၤ, ယကတဲသုလၢဖုၣ်ကိာ်ဖိထဲလီၤနီၤ, အိၣ်ဆူၣ်အိၣ်ချ့ခဲလၢာ်နီၤ, နၤလၢဂ့ၤ.